ကဲ နၤလၢအဂ့ၤတဘျီကဒီးနီၤ, အဝဲ ကဟဲတဲပၠးက့ၤ တၢ်ဂ့ၢ်တၢ်ကျိၤလၢဖဲမဟါတနံၤ အဝဲဒၣ်ယလဲၤလၢကံၢ်မဲ လဲၤပာ်ဖျါထီၣ်သး လၢအဝဲဒၣ်နီၢ်မုၢ်နီၢ်အဂ့ၢ်အကျိၤ, အဃိသတးဒီးန့ၣ်ဒီး ဖဲမဟါတနံၤယကွဲးလိာ်သးဒီးတံၤသကိးတဂၤ ကိးဝဲဒၣ်အ Facebook မံၤလၢ Go Forward, အဝဲဒၣ်လဲၤသကိးတယၤ ပဟူထီၣ်ပဟးထီၣ်လၢဝီနီၢ်ကုာ်နီၤ ခံဂၤပလဲၤ ဒီးပလဲၤလဲၤန့ၣ်ဒီး နီၢ်ကီၢ်န့ၣ် တၢ်သ့ၣ်တၢ်ဆၢကတီၢ်န့ၣ်နီၤ လၢ ကလဲၤဆှၢထီၣ်ဆိဝဲဒၣ်လံာ်နီၤ လၢ တိခိၣ်တတီၤန့ၣ်လၢအမဲရကၤအမီၤသီ အတၢ်လီၢ်ဖဲဝ့ၢ်ကံၢ်မဲ ဘၣ်ဆၣ်နာ်က့ဒီးန့ၣ်ဒီး အနီၢ်ကီၢ်န့ၣ် ယလဲၤန့ၣ် ချုးဆၢချုးကတီၢ်လီၤ. ဘၣ်ဆၣ်ယလဲၤအဝဲ ယတိၢ်ကျဲတဘၣ်လၢၤဘၣ်နီၤ, တၢ်တလဲၤဘၣ်ဝ့ၢ်ကံၢ်မဲလၢၤဘၣ်ယံာ်လံ. အဃိန့ၣ်ဒီး ယလဲၤကျဲကမၣ်, ယလဲၤကျဲကမၣ်ဝံၤဒီး ယဆဲးကျိးက့ၤဒီးတရူးသရၣ်သ့ၣ်တဖၣ်နီၤ, ဘၣ်ဆၣ်သနာ်က့ဒီး အကတၢၢ်ဘျီန့ၣ် အဝဲစဲးခံန့ၢ်ယၤ, ယဆဲးကျိးသရၣ်ဒိၣ်လွဲဖီန့ၣ် အဝဲတဲဝဲဒၣ်လၢ လဲၤပာ်ဖျါထီၣ်လံာ် လဲၤဆှၢထီၣ်လံာ်ဝံၤလံနီၤ, ဘၣ်ဆၣ်သနာ်က့ချုးက့ၤဝဲဒၣ်တခါနီၤ လၢကီၢ်ပယီၤအမီၤသီရူၢ်. အဃိသတးဒီးန့ၣ်ဒီး အဝဲဒၣ်လၢမုၢ်ဃ့ၢ်လီၤတကပၤနီၤ ပမုၢ်ဃ့ၢ်လီၤတနၣ်ရံၣ် ဒ်သိးဒီးပသ့ၣ်သကိးတၢ်ဆၢကတီၢ်အသိးနီၤ, ဒီးတၢ်ဝဲန့ၣ် တချုးလၢနကလဲၤဟ့ၣ်ထီၣ်လံာ်ဒံးဘၣ်, တချုးလၢနကလဲၤဆှၢထီၣ်လံာ်ဘၣ်န့ၣ်ဒီး နကဘၣ်ဒုးသ့ၣ်ညါဆိနီၤ ပှၤဘၣ်မူဘၣ်ဒါဖဲန့ၣ်သ့ၣ်တဖၣ် လၢအဝဲဒၣ်တၢ်ဆၢကတီၢ်မတၤဒ်လဲၣ်, နကလဲၤပှဲၤဂၤလဲၣ်နီၤ, လၢနကလဲၤဆှၢထီၣ်လံာ်မနုၤအဂ့ၢ်အကျိၤလဲၣ်, နကဘၣ်တဲပၠးထီၣ်ဝံၤမး, ဝံၤဘျီမးန့ၣ်ဒီး အဝဲ လၢန့ၣ်ပၤမ့ၢ်ဟ့ၣ်နၤတၢ်စံးဆၢမး နလဲၤသ့, နဆှၢထီၣ်လံာ်သ့. အဃိသတးဒီးန့ၣ်ဒီး အဝဲဒၣ်လၢန့ၣ်တကပၤခိၣ်နၢ် လၢန့ၣ်တကပၤဒီးသုးကျဲၤဆိပာ်စၢၤဝဲဒၣ်ဝံၤလံ. အဃိတုၤမ့ၢ်လၢ တၢ်ဆၢကတီၢ်မုၢ်ဃ့ၢ်လီၤတနၣ်ရံၣ်ဘၣ်ဘျီဒီး ပလဲၤဝဲဒၣ်ဃူဃူနီၤ, ပလဲၤအဂၤတအါဘၣ် ဒ်သိးဒီးသုထံၣ်လၢတၢ်ဂီၤမူနီၤ, ဒ်သိးဒီးသုထံၣ်လၢတၢ်ဂီၤအသိးလီၤ. အဃိသတးဒီးန့ၣ်ဒီး တၢ်လၢ ယအဲၣ်ဒိးတဲခီန့ၣ်နီၤ ပဝဲဒၣ်ပှၤကညီလၢကီၢ်ကၠီၣ်တဲၣ်သ့ၣ်တဖၣ်နီၤ ပလဲၤန့ၣ် တဂၤဒ်တဂၤဂၤ ဘၣ်ဆၣ်န့ၣ်ဒီး ပဟဲတဂၤတပူၤတဂၤတတီၤလီၤ. ဒ်သိးဒီး KTG အဝဲဒၣ် ပှၤပၢၤလီၢ်ဆ့ၣ်နီၤ သရၣ်နၢ်ထဖုံန့ၣ် အဝဲအိၣ်ဝဲဒၣ်လၢ ကလယၤနံဝထနၤ ဘၣ်ဟဲဝဲဒၣ်လၢကံၢ်မဲပူၤန့ၣ် ကဘၣ် 3 နၣ်ရံၣ်ကျဲက့ၤ ဘၣ်ဟဲလီၤဝဲဒၣ်မ့ၢ်နီၤ. ဒီးမ့မ့ၢ်လၢသရၣ်ဒိၣ်လွဲဖီဃီ အဝဲအိၣ်လၢအူကွဲၤကဒီး ဘၣ်ဟဲထီၣ်ကဒါလၢကံၢ်မဲဝ့ၢ်ဒိၣ်ပူၤဒီး ဖးယံာ်ညါက့ၤ ယဲဒၣ်ဒီး Go Forward ပအိၣ်လၢမဲဆီး ပဘၣ်လဲၤကဒီးယံာ်နီၣ်ဒီးပှၤဂၤဒီး အဃိသတးန့ၣ်ဒီး တၢ်ပာ်ဖှိၣ်ထီၣ်သးဖဲမဟါတနံၤ လၢပတၢၣ်ပီၣ်တၢၣ်ပီသကိးလိာ်ပသးလၢပလဲၤဘျီန့ၣ်ဒီး တဂၤတပူၤတဂၤတတီၤလီၤ. တဂၤကစၢ်ထုးထီၣ်စ့ တဂၤကစၢ်ပှ့ၤအီၣ်မ့ၤလီၤ. တမ့ၢ်လၢပလဲၤလၢန့ၣ် ပအိၣ်ဒီးပကျိၣ်ပစ့လၢပှၤပာ်ဖှိၣ်ပာ်န့ၢ်ပှၤတအိၣ်ဘၣ်. ကစၢ်ထုးထီၣ်တဂၤလၢထၢၣ်ပူၤ တဂၤလၢထၢၣ်ပူၤလဲၤလဲၤလီၤ. အဃိသတးဒီးန့ၣ် တၢ်လၢယဘၣ်သးတဲန့ၣ်ဒီး တၢ်မၤတဘျီညါအံၤ တၢ်လဲၤတဘျီညါအံၤ လၢကဲထီၣ်ဝဲဒၣ်ဒ်သိးဒီးသုထံၣ်အသိးန့ၣ် တဂၤလၢကစၢ်တၢ်လၢာ်ဘူၣ်လၢာ်စ့ၤလီၤ. ယဲဒၣ်ယလဲၤထဲယၤတဂၤသနာ်က့ ယလဲၤဒီးယဲက့ၤ လၢယဲၢ်မၢညါက့ၤ ဒီးသိပှ့ၤဒီးတၢ်အီၣ်တၢ်အီပှ့ၤ အဃိသတးဒီးန့ၣ်ဒီး တဘၣ်တၢ်နီတမံၤဘၣ်. ယစံးဘျုးစံးဖှိၣ်ဆိတမူတကိးသ့ၣ်တဖၣ် လၢပှၤဆှၢဃီၤတၢ်မၤဘူၣ်ဒီးလၢယဂီၢ်ပာ် တဂၤခံမၢ တဂၤသၢမၢ တဂၤတမၢ တဂၤနွံပီၢ်ဃိးပီၢ် တၢ်သ့ၣ်တဖၣ်န့ၣ်ဒီး ယစူးပာ်စူးပာ်ဒီး အနီၢ်ကီၢ်ယစူးပာ်တမ့ၢ်ဘၣ်နီၤ ယပာ်ဃာ်ဒ်သိးဒီး အဝဲဒၣ်တၢ်တဂၤဒီးတဂၤလၢဆှၢဃီၤစ့န့ၣ် တၢ်အခီပညီန့ၣ် ယဘၣ်လဲၤကိးဂၤဒဲးလီၤ. နီၤ ပှၤမ့ၢ်မၢယၤအဂၤ 10 ဒီး ယဘၣ်လဲၤအဘျီ 10 လီၤ ဒ်န့ၣ်မး. အဃိသတးဒီးစ့ဒီး ပှၤအဂၤ 10 အဂီၢ်ဒီး ယပာ်ဖှိၣ်ပာ်ဖှိၣ်ဒီး န့ၢ်ဝဲဒၣ်စ့တလိၣ်ဝံၤဘျီဒီး ယဟံးဆိဝဲဒၣ်တၢ်တခါန့ၣ် ယပာ်ကဲက့ၤဝဲဒၣ်သိပှ့ၤချါပှ့ၤ လၢကလဲၤတၢ်ဖဲမဟါတနံၤအဂီၢ် အဃိသတးန့ၣ်ဒီး ဒ်သိးဒီးယတဲလီၤ တမ့ၢ်လၢပတၢ်အိၣ်တၢ်ယၢၤကိးဂၤဒဲးပလဲၤတမ့ၢ်ဘၣ်. ပလဲၤန့ၣ်ဒီးတဂၤထုးထီၣ်လၢကစၢ်ထၢၣ်ပူၤလီၤ. ဒီးတုၤမ့ၢ်လၢတၢ်ဆၢကတီၢ်ဘၣ်ဒီးပလဲၤဝံၤဘျီန့ၣ်ဒီး အဝဲဒၣ်ကီၢ်ပယီၤအမီၤသီရူတၢ်ယလဲၤချုးက့ၤတတီၤဖဲတၢ်တီၤန့ၣ်လီၤမး ဒ်သိးဒီးယတဲမုၢ်ကၢန့ၣ် ကီၢ်ပယီၤအမီၤသီရူပှၤဘၣ်မူဘၣ်ဒါတဂၤနီၤ ပှၤဝဲန့ၣ် ယကွၢ်ကဲပှၤသးစၢ်ဒ်လီၤ. ညၣ်ဝါဝါဖိဃဲၤဃဲၤဖိဒိၣ်ပိာ်ခွါတၢ်ဂ့ၤမး အဝဲဒၣ်ဟဲလီၤဝဲဒၣ်ပှဲၤဒီးတၢ်ဆီၣ်လီၤသူၣ်ဆီၣ်လီၤသးလီၤနီၤ. ဟဲတုၤန့ၣ်ဒီး ပကတဲတ့ၢ်မးလၢဘါထီၣ်ဆိ ပဝဲဒၣ်သ့ၣ်တဖၣ် ဝံၤဘျီန့ၣ်ဒီး အဝဲဒၣ်တူၢ်လိာ်လံာ်မူးမူးနီၢ်နီၢ် တမၤယံာ်မၤနီၢ်အသးဘၣ်နီၤ တမၤလၢာ်တၢ်ဆၢကတီၢ်ဘၣ်. အဃိသတးဒီးန့ၣ်ဒီး ပစံးဘျုးဘၣ်စ့ၢ်ကီးနီၤ ကီၢ်ပယီၤ အဝဲဒၣ်အမီၤသီဖဲန့ၣ် အခၢၣ်စးလၢဟဲထီၣ်ဟံးဝဲဒၣ်လံာ် ဒီးသူဝဲဒၣ်တၢ်ဆၢကတီၢ်တကၠိဖိ ဒ်သိးဒီးယဒိပၠးသုတၢ်ဂီၤမူသ့ၣ်တဖၣ်န့ၣ် ကအိၣ်ဃုပနံးဘျဲၣ်အသးနီၤ ဃုပနံးဘျဲၣ် အဝဲဒၣ်ဟဲဆၢထၢၣ်ဟံးန့ၢ်လံာ်ဖဲန့ၣ် ပတဲတၢ်ဒီးအီၤ အဝဲတဲတၢ်ဒီးပှၤ မ့မ့ၢ်ယဲဒၣ်တိခိၣ်န့ၣ်ဒီး ယဆိကမိၣ်သးယကမၢဝဲယသကိး စီၤ go forward ကကဲန့ၢ်ယၤ cameraman နီၤ, ယကဆၢထၢၣ်မၤဃံကွၢ်သးလၢပှၤကျါတက့ၢ်. ကတၢၢ်ကတၢၢ်ဘျီ ယသကိး go forward ဒီးပှၤပမၢလၢအလဲၤကၠီၤနီတယၤနီၤ, အဃိသတးဒီး ယဘၣ်ကဲဝဲ cameraman န့ၣ်ဒီး ယဘၣ်ဒိလီၤဝဲ ယကစၢ်မဲာ်သၣ်ပူၤထံၣ် ပူၤထံၣ်. အဃိသတးဒီးသု လၢ video ပူၤနီၤ ယတဖျါဘၣ်, ယတဖျါဘၣ် ဘၣ်ဆၣ်ဒီးယကလုၢ်ဒုးသီမးနီၤ, ယသးဒုးဆံးဒုးဆံးတစဲးဖိနီၤ လၢယဂီၤတဖျါဘၣ်. ဘၣ်ဆၣ်နာ်က့တဘၣ်နီတမံၤဘၣ်နီၤ, တၢ်လၢအရ့ဒိၣ်ကတၢၢ်န့ၣ်ဒီး ပလဲၤဘၣ်နီၤ, ပမၤဘၣ်, ဒီးပမ့ၢ်တဲတၢ်ကတိၤလၢလၢာ်နီၤ ပထံၣ်ဘၣ်ပခိၣ်ပနၢ်နီၤ လၢဝ့ၢ်ကံၢ်မဲ ပှၤကညီလၢန့ၣ်တကပၤ အသုဝဲသ့ၣ်တဖၣ်န့ၣ်ဒီး အသးတမုာ်ဘၣ်နီၤ, အသးတမုာ်ဘၣ်လၢ အဝဲဒၣ်နီၢ်မုၢ်နီၢ် အဂ့ၢ်အကျိၤလၢပနၢ်ဟူဘၣ်ဒီးပထံၣ်ဘၣ်လၢတၢ်ဂီၤပူၤသ့ၣ်တဖၣ်နီၤ, တၢ်လၢကဲထီၣ်သးဒီးနီၢ်မုၢ်နီၢ်န့ၣ်နီၤ မၤတမုာ်ပဝဲဒၣ်ပှၤကညီလၢကီၢ်ကၠီၣ်တဲၣ်သ့ၣ်တဖၣ်အံၤအသးဘၣ်. အဃိသတးဒီး ဒ်သိးထံကီၢ်နီၤ တၢ်ခွဲးတၢ်ယာ်အိၣ်အသိးနီၤ ပလဲၤတီၣ်ထီၣ်လံာ် ပလဲၤပာ်ဖျါထီၣ်ပသးနီၤ လၢပတၢ်တူၢ်ဘၣ်ကီၤဘၣ်သ့ၣ်တဖၣ်န့ၣ် မ့ၢ်ဒၣ်တၢ်တမံၤဃီနီၤ. နမၤဆါပပှၤကညီတဂၤနီၤ, ပပှၤကညီတဂၤန့ၣ် အိၣ်ဖဲလဲၣ်တပူၤလဲၣ်ပတတဲဘၣ်နီၤ, အိၣ်လၢယိၤကီၢ်မ့ၢ်ဂ့ၤ, အိၣ်လၢကီၢ်ပယီၤမ့ၢ်ဂ့ၤ, မ့ၢ်အိၣ်လၢအမဲရကၤမ့ၢ်ဂ့ၤ, အိၣ်လၢ Canada မ့ၢ်ဂ့ၤ, တဂၤလၢ်လၢ်မ့ၢ်ဂ့ၤနီၤ, ပမ့ၢ်ဘၣ်တၢ်ဆီၣ်တံၢ်မၤနၢၤပှၤဒ်န့ၣ်ဒီး ပတဲလိၤလိၤနီၤ, ပတူၢ်တန့ၢ်ပကီၤတကဲဘၣ်နီၤ. အဝဲန့ၣ် တၢ်ဂ့ၢ်လၢအရ့ဒိၣ်ကတၢၢ်လီၤနီၤ, ပဘၣ်တၢ်မၤပှၤဒ်သိးဒီးဆၣ်ဖိကီၢ်ဖိလၢပလုၢ်ပပှ့ၤတအိၣ်ဘၣ်. အဃိသတးတၢ်တခါန့ၣ်နီၤ ပတူၢ်တန့ၢ်ပကီၤတကဲဘၣ်, ပလဲၤလီၣ်ဖျါထီၣ်ဝဲဒၣ် ပတၢ်ဘၣ်သးသ့ၣ်တဖၣ်နီၤ, ပလဲၤဃ့ထီၣ်ဝဲဒၣ် တၢ်ခွဲးတၢ်ယာ်လၢနီၢ်မုၢ်နီၢ်အဂီၢ်နီၤ, ဒ်သိးဒီးသုတဘၣ်သံဝဲဒၣ်ကလီတဂ့ၤ, ပှၤလၢအမၤတၢ်ကမၣ်သ့ၣ်တဖၣ်န့ၣ်နီၤ, ပယီၤသုးခံဂၤန့ၣ် ပဆၢမုၢ်လၢ်ပဃ့ထီၣ်သပှၢ်ပှၢ်လၢ ပှၤခံဂၤန့ၣ် ကဒိးဘၣ်တၢ်စံၣ်ညီၣ်လၢအထီလၢအဒိၣ်ကတၢၢ်နီၤ, အဝဲန့ၣ်မ့ၢ်ဝဲဒၣ်ပတၢ်ဃ့ထီၣ်ဖဲပတၢ်လဲၤဖဲမဟါတဘျီန့ၣ်လီၤ. အဃိသတးန့ၣ်ဒီး တုၤမ့ၢ်လၢပျၢ်လီၤက့ၤ video ဘျီဒီး ထံၣ်ဘၣ်တမူတကိးသ့ၣ်တဖၣ်န့ၣ် ဟဲဟ့ၣ်ဝဲဒၣ် like နီၤ, ဟဲ comment ဒီဒူၣ်ဒီထၢညါတုၤလၢယတဲဆၢက့ၤတကဲတကီလၢၤဘၣ်နီၤ, အဂၤအါတလၢနီၤ, လၢ YouTube ပူၤနာ်က့ ပှၤဟဲ comment ဒီဒူၣ်နီၤ, လၢ Facebook ပူၤဒီးဒီဒူၣ်, လၢယ page ပူၤဒီးဒီဒူၣ်က့ၤ. အဃိသတးန့ၣ်ဒီး စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးလီၤ. ဘၣ်မတၤဒ်လဲၣ်န့ၣ် ပတၢ်လဲၤတဘျီညါအံၤနီၤ ပလီၤဘှံးလီၤတီၤနီၤ, ပအၢၣ်လီၤဘၣ်ဆၣ်သနာ်က့ဒီး တၢ်လၢအမၤမုာ်က့ၤပသးန့ၣ် ပထံၣ်ဘၣ်လၢပတမူတကိးသ့ၣ်တဖၣ်နီၤ ဟဲကတိၤဟ့ၣ်ဂံၢ်ဟ့ၣ်ဘါက့ၤပှၤနီၤ, လၢ comment ပူၤနီၤ, လၢ page အ comment, လၢ Facebook ယနီၢ်ကစၢ်ဒၣ်ယဲနီၤ အ comment, လၢအဝဲဒၣ် YouTube အ comment. အဃိသတးဒီးန့ၣ် ဒုးမၤမုာ်က့ၤ အဝဲဒၣ်ပှၤမၤတၢ်ဖိသ့ၣ်တဖၣ် ပသူၣ်ပသးဒိၣ်မး နီၤ, ပသူၣ်မုာ်သးမုာ်ဒိၣ်မး လၢတၢ်တဘျီညါ ပထံၣ်ဘၣ်က့ၤလၢဒီပုၢ်ဒီဝဲၢ်သ့ၣ်တဖၣ်ဆီၣ်ထွဲက့ၤပှၤ ဟ့ၣ်ဂံၢ်ဟ့ၣ်ဘါက့ၤပှၤလၢတၢ်စံးတၢ်ကတိၤသ့ၣ်တဖၣ်. အဃိသတးဒီးနီၤ ပဝဲဒၣ်ဒ်ပမ့ၢ်ပှၤလၢအိၣ်ဒီးတၢ်ခွဲးတၢ်ယာ် ပအိၣ်လၢကီၢ်ကၠီၣ်တဲၣ်ပူၤ ပလဲၤသ့က့ၤသ့အသိးန့ၣ် ယဆိကမိၣ်သးလၢ ပဒိးန့ၢ်ဘၣ်တၢ်ဂံၢ်တၢ်ဘါထဲထဲအံၤညါအံၤနီၤ မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်ဒိၣ်မးလီၤ. ပကမၤသကိးနီၤ ခီဖျိလၢပဝဲဒၣ်တနီၤနီၤ ပတၢ်ခွဲးတၢ်ယာ်ဒုးဂ့ၤဒိၣ်န့ၢ်ဒံးနီၤ, ပဒီပုၢ်ဝဲၢ်တနီၤလၢအိၣ်လၢထံလီၢ်ကီၢ်ပူၤဒံး ယဆိကမိၣ်သးလၢသုဝဲသ့ၣ်တဖၣ်န့ၣ်ဒီး လဲၤဝဲတန့ၢ်လဲၤဝဲတသ့ဘၣ်နီၤ, ဟးထီၣ်ဟးလီၤတညီဘၣ် ခီဖျိလၢတကဲပှၤယိၤကီၢ်နီၤ လီၤတံၢ်လီၤဆဲးဘၣ်. အဃိသတးပဝဲဒၣ်ဒီးပအိၣ်ဒီးတၢ်ခွဲးတၢ်ယာ်နီၤ ပလဲၤထီၣ်က့ၤလီၤဘၣ်လီၤတံၢ်လီၤဆဲးအဃိနီၤ ပကမၤဆူၣ်န့ၢ်ဒံးအလီၢ်နီၤ. အဝဲန့ၣ်ဒီး ဖဲပလဲၤမဟါတနံၤ ဒ်သိးဒီးယတဲပၠးတမူတကိးသ့ၣ်တဖၣ်န့ၣ်လီၤ. နီၤ ဒီးလၢတနၢၣ်လၢအဂၤသ့ၣ်တဖၣ်နီၤ ယတဲပၠးလၢအတိခိၣ်လံနီၤ, ပလဲၤတဘျီညါအံၤ တဂၤလၢကစၢ်ကျိၣ် တဂၤလၢကစၢ်စ့ တဂၤလၢကစၢ်ထၢၣ်ပူၤလီၤ. အဃိသတးလဲၤတုၤလၢဝ့ၢ်ကံၢ်မဲနီၤ လၢကအီၣ်မ့ၤအဂီၢ်န့ၣ် ပကဘၣ်ကွၢ်ဒံး မတဂၤလဲၣ် ကထုးထီၣ် မ့တမ့ၢ်ဟီဧါ တဂၤကစၢ်ဘၣ်ပှ့ၤအီၣ်ခီဧါနီၤ. ဖဲန့ၣ်အခါန့ၣ်ဒီး ပပုၢ်သရၣ်တဂၤနီၤ လၢအဝဲဒၣ်မၤတၢ်သးခုကစီၣ်ဖဲ ကံၢ်မဲဝ့ၢ်ပူၤ တမ့ၢ်လၢဝ့ၢ်ဖးဒိၣ်ပူၤဘၣ်နီၤ, လၢဝ့ၢ်အနၢၣ်ထံတစဲးဖိ လၢဝ့ၢ်အဂၤတဖျၢၣ်တဘူးတယံၤဒီး အဝဲဒၣ်ဝ့ၢ်ကံၢ်မဲဘၣ်နီၤ အဝဲဒၣ်ကဲဝဲဒၣ် ပှၤထုးထီၣ်ဝဲဒၣ် coffee အပှ့ၤနီၤ, လီၤဂာ်ဘၣ်ယၤလၢ ဖဲပှၤက့ၤအီၣ်ဖှိၣ်မ့ၤန့ၣ် အဝဲထုးထီၣ်မ့ၤအပှ့ၤစ့ၢ်ကီးနီၤ. စံးဘျုးစံးဖှိၣ်ဘၣ်ဒိၣ်မး ယဲဒၣ်ဒီး ယအတိအနၢ်တၢ်သ့တၢ်လၢယၤတဂၤအံၤနီၤ, ယအီၣ်ထဲ coffee လီၤ. မ့မ့ၢ်လၢတၢ်ဖံးတၢ်မၤဝံၤဘျီ ပှၤက့ၤအီၣ်မ့ၤန့ၣ်ဒီး ယၤဒီးယသကိး go forward ပတက့ၤအီၣ်လၢၤဘၣ်နီၤ. ပဃ့မၢက့ၤပှၤ အဝဲဒၣ်တကိးဖဲန့ၣ်တဂၤ က့ၤဆှၢက့ၤပှၤနီၤ လၢယပာ်ကါအလီၢ်ဝံၤဘျီန့ၣ်ဒီး အဝဲ ယဟးထီၣ်ဒီးပဟဲက့ၤကဒါက့ၤ လၢမဲၢ်ဆီးန့ၣ်လီၤ. ဟဲက့ၤတုၤကဒါဒီးတၢ်ခံးန့ၢ်ပှၤနီၤ, ဟဲက့ၤတုၤကဒါတၢ်ခံးန့ၢ်ပှၤဝံၤဘျီဒီး ယမီၢ်တကါတဘ့ၣ်ဒီး အဝဲ ယဘၣ်လဲၤ update ဒီးအ software သ့ၣ်တဖၣ်နီၤ, ဖဲယလဲၤ ဖဲပအီၣ်မ့ၤအီထံဝံၤ ဖဲယဟဲက့ၤတုၤဖဲဝ့ၢ်မဲဆီးဝံၤ အီၣ်မ့ၤ ဝံၤဘျီယနီထီၣ်ယကါန့ၣ် အဝဲတၢ်လၢ Ford Ranger ဖဲယနီတ model န့ၣ် အဝဲဒၣ်အအါတက့ၢ်လၢ ပကတဲတ့ၢ်မးလၢအသူဝဲဒၣ်ဘၣ်ဃးဒီး software အါမး အဃိန့ၣ်ဒီး တၢ်ကီတၢ်ခဲကဲထီၣ်ကန့ၣ် ယံာ်ယံာ်တဘျီလၢညါတဘျီလံ. တုၤမ့ၢ်လၢအဝဲဒၣ်မ့ၣ်အူမ့ၢ်ဖျါထီၣ်ဖဲ အမဲာ်သၣ်သ့ၣ်တဖၣ်န့ၣ် အါအါဘျီန့ၣ်ဒီး အဝဲဒၣ်အစှၤကတၢၢ်န့ၣ် ပကဘၣ်လဲၤနီၣ်နုာ်ဃီၤလၢ အဝဲဒၣ် Ford company ဒ်သိးဒီးအဝဲက update န့ၢ်ကပှၤအ software န့ၣ်လီၤ. အဃိသတး တၢ်ကဲထီၣ်သးဒ်န့ၣ်ဘျီဒီး ယဟဲက့ၤတတုၤလၢမုၢ်ညါအိၣ်ဘၣ် ယဘၣ်မံတ့ၢ်ဖဲမဲဆီးတနၤ ဒ်သိးဒီးမုၢ်ဝါထီၣ်န့ၣ် ယကလဲၤ update ဝဲဒၣ် ယမီတကါအ software န့ၣ်လီၤ. ဒီးဖဲမုၢ်ဝါန့ၣ် ယလဲၤ update ဝံၤလံ တၢ်ကီတၢ်ခဲတအိၣ်ဘၣ်. အဃိသတးဒီးအဝဲန့ၣ် တဲပၠးက့ၤတမူတကိးသ့ၣ်တဖၣ် ဖဲတၢ်လဲၤ ဖဲမဟါတနံၤ ပအိၣ်ဒီးတၢ်သူၣ်ဆူၣ်သးဂဲၤကိးနီၢ်ဂၤဒဲး ပတိၢ်ကီၢ်လိာ်သးထဲပှၤယိၤကီၢ်သ့ၣ်တဖၣ်လၢ အဲၣ်ထံအဲၣ်ကီၢ် မိၢ်မိၢ်နီၢ်နီၢ်လီၤ. ထိၣ်ဒိၣ်ဒံၣ်ဒိၣ် ထိၣ်ဆံးဒံၣ်ဆံး ပှၤလဲၤတၢ်န့ၣ် ဒ်သိးဒီးသရၣ်ဒိၣ်လွဲဖီန့ၣ် ပှၤဝဲန့ၣ် တၢ်ပှၤကိးလၢသ့ၣ်ခိၣ်ယံၤလီၤ. အိၣ်ဒီးအတၢ်ဖံးတၢ်မၤကျိၤအါကျဲအါဝဲန့ၣ် လၢထံကီၢ်ဒီးပှၤကလုာ်အဂီၢ် လၢကညီကီၢ်တကပၤဒီးမၤလၢလၢပှဲၤပှဲၤ လၢယိၤကီၢ်တကပၤသနာ်က့ဒီး အိၣ်ဒီးအမူဒါအါအါဂီၢ်ဂီၢ်. အဃိသတးဒီး ယဆိကမိၣ်လၢအဝဲမ့ၢ်ဟူးထီၣ်တဘျီဘျီန့ၣ် တၢ်ဆၢကတီၢ်လၢအဂီၢ်လၢကလီၤဖျဲၣ်လီၤဟိလီၤတံၢ်လီၤဆဲးဒီး ယဆိကမိၣ်လၢတအိၣ်အါအါဘၣ်. ဘၣ်ဆၣ်သနာ်က့ဒီး အဝဲဒၣ်ခီဖျိလၢအဲၣ်ဘၣ်အပှၤကလုာ်အဃိ မၤချုးမၤဒးအသး ဒီးသရၣ်နါထဖုံနာ်က့ ယထံၣ်တၢ်တခီညါအံၤ အဝဲ စံၣ်ထီၣ်ထီၣ်စံၣ်လီၤလီၤလဲၤလူၤလီၤနီၤ အိၣ်လၢအဟံၣ်န့ၣ် ဟဲလီၤလၢသူမှဲနံၤန့ၣ် ခံဘျီဘျီသၢဘျီဘျီ ဖဲယလဲၤတိလိာ်သးဒီးအီၤန့ၣ် အဃိသတးဒီးတဝီညါယလဲၤတိလိာ်ကဒီးသးလၢကံၢ်မဲပူၤ စံးဘျုးစံးဖှိၣ်ဘၣ်က့ၤ အနီၢ်ကစၢ်ဒၣ်ဝဲန့ၣ်ဒီး တမ့ၢ်ပှၤလၢအတၢ်အိၣ်တၢ်ယၢၤက့ဘၣ်. ဘၣ်ဆၣ်သနာ်က့ဒီး ခီဖျိလၢအဲၣ်ဘၣ်ထံကီၢ်ဒီးပှၤကလုာ်အဃိသတးဒီး ဂုာ်ကျဲးစၢးတပှၢ်ပှၢ် ဒီးတနီၤနီၤဒီးကဲသ့ၣ်ခိၣ် တနီၤနီၤဒီးကဲသုး တနီၤနီၤဒီးကဲပှၤမၤတၢ်လၢ ပကတဲတ့ၢ်မး လၢဘျီၣ်ပတီၢ်ဖုၣ်အခၢၣ်စးဒီးအိၣ်က့ၤ တဂၤတမံၤတဂၤတမံၤလၢပလဲၤတိလိာ်ပသး နီၢ်ကီၢ်နီၢ်ဂၤဒဲးန့ၣ်ဒီး မ့ၢ်ပှၤကညီအသွံၣ်ဒ်သိးသိး ပှၤကညီအသွံၣ်စံၣ်လၢပကံၢ်ပူၤပဒွဲပူၤ လၢလၢပှဲၤပှဲၤကိးဂၤဒဲးလီၤ. တၢ်အဲၣ်ပှၤကလုာ်သ့ၣ်တဖၣ် တဆံးတစှၤနီတဂၤဘၣ်. ပဂုာ်ကျဲးစၢးတပှၢ်ပှၢ်လီၤ. အဃိသတးဒီးအဝဲန့ၣ်ဒီး တၢ်လၢအဲၣ်ဒိးကတိၤ ဒုးသ့ၣ်ညါတဲပၠးက့ၤတမူတကိးသ့ၣ်တဖၣ် ဖဲတၢ်လဲၤဖဲမဟါတနံၤအဂ့ၢ်န့ၣ်လီၤ. ပလီၤဘှံးလီၤတီၤ ဘၣ်ဆၣ်ပသးခု လၢပဒိးန့ၢ်ဘၣ်က့ၤဝဲဒၣ်သးအတၢ်ဂံၢ်တၢ်ဘါသ့ၣ်တဖၣ်န့ၣ် အါအါဂီၢ်ဂီၢ် လၢတမူတကိးသ့ၣ်တဖၣ်န့ၣ် ဆှၢဃီၤဝဲဒၣ်န့ၣ်လီၤ. ယကတဲလီၤတဲာ်က့ၤတစဲးဖိ ယဆဲးကွၢ်လၢယ Messenger ပူၤ နီၢ်ကီၢ်န့ၣ် ယ Messenger န့ၣ် ယဆဲးကွၢ်တနံၤခံဘျီသၢဘျီမးမးလီၤ. ဒီးမ့မ့ၢ်လၢယတကိးတၢ်န့ၣ်ဒုး okay တၢ်တခါန့ၣ် ပှၤဆီၣ်ဃီၤဒီးပၢၢ်ထီၣ် direct လီၤ. ထံၣ်နုာ်သ့တဘျီဃီ တမ့ၢ်တကိးဘၣ်နာ်က့ ပှၤလၢယတူၢ်လိာ်တ့ၢ်လံအ Messenger သ့ၣ်တဖၣ်န့ၣ် ဆှၢန့ၢ်ယၤ message န့ၣ် ယထံၣ်တပျၢ်ဃီလီၤ. ဒီးတနီၤနီၤ လၢတကဲတကိးဒီးယၤဘၣ် ခီဖျိလၢသုတကဲတကိးဒီးယၤဘၣ်အဃိသတးဒီး ယမ့ၢ်တတူၢ်လိာ်သု message ဒံးဘၣ်န့ၣ် သုကိးယၤတန့ၢ်ဘၣ်, သု contact ယၤတန့ၢ်ဘၣ်. ဘၣ်ဆၣ်သနာ်က့ဒီး ယလူၤကွၢ်ကိးခါဒဲး ဖျါထီၣ်ကိးဂၤဒဲးလီၤ. အါဒၣ်တၢ်တက့ၢ် မျးကယၤ ယဆိကမိၣ်သး 80 ညါ ပှၤလၢအဆှၢဃီၤ message လၢယအိၣ်န့ၣ် ပျးဝဲဒၣ်စုမုၢ်တဘိ, စုမုၢ်တဘိအဂီၤ, စုမုၢ်တဘိအဂီၤ တနီၤမၤဝဲ hello, မၤ hi, hello, ဒီးတနီၤနီၤန့ၣ် တပာ်တ့ၢ်တၢ်ကွဲးနီတခါဘၣ် အဝဲ phone ဃီၤဝဲဒၣ်, နီၢ်ယတဲပျးသုနီၢ် သုကိးယၤတန့ၢ်ဘၣ် ခီဖျိလၢ နတကဲတကိးဒီးယၤဘၣ်. ဘၣ်ဆၣ်သနာ်က့ ယထံၣ်နကိးယၤပှဲၤထံၣ်လဲၣ်ပှဲၤဘျီလဲၣ်. အဃိသတးန့ၣ် တၢ်လၢယအဲၣ်ဒိးဟ့ၣ်ကူၣ်ဒီပုၢ်ဒီဝဲၢ် ဒီးတၢ်လၢယတဲတ့ၢ်လံတလီၢ်လီၢ်အသိး, သုတၢ်ဂ့ၢ်တၢ်ကျိၤမ့ၢ်အိၣ်ဒီးယၤန့ၣ် ပာ်တ့ၢ်တၢ်ကလုၢ်, ဆီၣ်လီၤတၢ်ကလုၢ် ဆီၣ်လီၤဝံၤဘျီန့ၣ်တဲ, တဲဝံၤဘျီန့ၣ်ထုးထီၣ်ကွံာ်စု, တၢ်ကလုၢ်ပှဲၤဂၤလဲၣ်လၢပှၤဆှၢဃီၤန့ၣ် ယထံၣ်ကိးဂၤဒဲး ယကနၣ်ကိးဂၤဒဲးလီၤ. အဃိသတးဒီးန့ၣ် သုတၢ်လိၣ်တၢ်ဆှါမ့ၢ်အိၣ်, ပာ်တ့ၢ်သုတၢ်ကလုၢ်, တၢ်လၢယတူၢ်လိာ်မ့ၢ်သ့ဒီးယကတူၢ်လိာ်, ယတူၢ်လိာ်မ့ၢ်တသ့ဘၣ်ခီဒီး ယကနၣ်ဝံၤဒီး ယပျၢ်တလၢကွံာ်ကဲကန့ၣ်န့ၣ်လီၤ. မ့ၢ်တုၤလၢယတူၢ်လိာ်သုဘျီန့ၣ် သု contact ကဒါက့ၤယၤန့ၢ်ထီဘိ, မ့မ့ၢ်လၢယတတူၢ်လိာ်ဘၣ်တအိၣ်န့ၣ်ဒီး အခီပညီကမ့ၢ်လၢတမ့ၢ်တၢ်လၢ အရ့ဒိၣ်ဘၣ်သ့ၣ်သ့ၣ်အကန့ၣ်မ့ၢ်နီၤ. အဃိသတးန့ၣ်ဒီး အဝဲန့ၣ် မ့ၢ်ဝဲဒၣ်ယတၢ်ကတိၤတခါကဒီး ဘၣ်ဃးဒီးပှၤလၢအဲၣ်ဒိးဆဲးကျိးယၤသ့ၣ်တဖၣ်အဂီၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ပာ်ဖျါ တၢ်စံးကတိၤဒုးသ့ၣ်ညါက့ၤတမူတကိးသ့ၣ်တဖၣ်ဖဲမဟါတနံၤ ပတၢ်လဲၤတၢ်က့ၤန့ၣ်လီၤ. ပစံးဘျုးဘၣ်ဒီပုၢ်ဒီဝဲၢ် စံးဘျုးဘၣ်တံၤသကိးသရၣ်သမါလၢလဲၤထံၣ်လိာ်သးသ့ၣ်တဖၣ် ကိးဒံးနီၢ်ဂၤဒဲး ပနာ်သပှၢ်ပှၢ်လၢတၢ်မၤသကိးဒ်အံၤ ကအိၣ်အါထီၣ်ခါဆူညါကွ့ၢ်ကွ့ၢ်န့ၣ်လီၤ. တနၤညါအံၤဒုးသ့ၣ်ညါဆိ တမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.